ခါခါခါ အူပနါ နာ်က့ခဲဟီဒုး အမ့ၢ်မ့ၢ်သး ဖးဒီးတမ့ၢ်လၢလံာ်စီဆှံန့ၣ် အဖးဝဲန့ၣ်လီၤ. Ephesians 2:8, Ephesians 2:8-9. For by grace you have been saved through faith, and that is not of yourself, it is the gift of God, as for a result of works, so that no one may boast. လီၤတံၢ်ဂ့ၤ ဟီဒုးကတၢၢ်န့ၣ် န Bible မ့ၢ်အီၤန့ၣ် turn လၢ page 957 နမ့ၢ်တၢ်အီၤန့ၣ် John 5:20. For the Father loves the Son and shows him all things that he himself is doing, and the Father will show him greater works than these, so that you will marvel. အကဲ ကစၢ်ခရံာ်အတၢ်ဝဲ အဒၢပှၤညီ အဒၢပှၤညီန့ၣ် အအဲၣ်အဖိခွါမး ဘၣ်ဒီး အပပျၢ်အတၢ်က့ အပပျၢ်အတၢ်န့ၣ် အပပျၢ်မ့ၢ်ဂ့ၤမး. Everyone, listen, so today is Jackson's birthday, you know. He's done a lot of hard work through his life. He goes to school. He goes home. He needs to listen to people. He does work at home, and he does a lot of stuff. So he's a good brother, good cousin, a good friend. He's gonna turn 9 today, so we're gonna celebrate so that he will feel company, he'll feel excited, happy, and for everyone that, like, so, like, in the verse I said earlier, the Father needs to show the Son good things. The Father loves the Son, so he needs to show him things that are greater than the possibilities that happen, like, in this world. And he will do anything, you know. The Father will do everything for the Son. But the one thing, the Son got to listen to him. And if he disobeys, then the Father won't do the things that the Son wants him to do. So we're gonna pray. 9 years old. မ့ၢ်ကဲန့ၣ်ဟီဒုးန့ၣ် နအိၣ်ပှဲၤထီၣ်လဲၣ်. ယအိၣ် fourth grade. နအိၣ်ပှဲၤထီၣ်လဲၣ်. Fourth grade. Fourth grade. နဖးဖျဲးညါနီၤ, နဖးဖျဲးညါဖိလံၤစံး, နန့ၣ်နကဲပှၤကညီလၢအသးဂ့ၤ, နကဲပှၤကညီလၢအခိၣ်နူာ်ဖျဲး, နကဲပှၤကညီလၢအနၢ်လိၤ, အန့ၣ်နဘၣ်သ့ၣ်ညါလၢအဝဲ မတၤဂၤဟ့ၣ်နၤခိၣ်နူာ်ဖျဲးဒီးနၢ်လိၤလီၤ. ကစၢ် ခရံာ်, ကစၢ်ယွၤဟ့ၣ်နၤခိၣ်နူာ်ဖျဲးဒီးနၢ်လိၤနီၤ. ဘျီန့ၣ် နမ့ၢ်ဘၣ်မိၢ်မိၢ်ပၢ်ပၢ်လၢအအဲၣ်နၤမ့ၢ်ဧါ. ပှၤတနီၤနီၤန့ၣ် အဖိအိၣ်န့ၣ်မး, အမါတကွၢ်ဖိယါဒီး အဝဲမိၢ်မိၢ်ပၢ်ပၢ်ကွၢ်တုၤဘၣ်, အလဲၤပာ်ဝဲလၢပှၤသးဒၢပူၤ, လီၤပှၤသးလီလီၤပှၤလဲၤဟံးက့ၤ, ဘျီတသးလီဘၣ် အလဲၤပာ်ဝဲလၢတၢ်လီၢ်လၢ အဝဲပှၤ တမ့ၢ်လၢမိၢ်ပၢ်ကွၢ်ထွဲဂ့ၤဂ့ၤဘၣ်အလီၢ်ဘၣ်. အဃိသတးန့ၣ် အဝဲ မ့မ့ၢ်လၢနၤဟီမး ကစၢ်ယွၤဆိၣ်ဂ့ၤနၤမ့ၢ်ဧါ. ကစၢ်ယွၤဆိၣ်ဂ့ၤနၤလီၤဒီး ကစၢ်ယွၤဆိၣ်ဂ့ၤနၤဘျီဒီး ကစၢ်ယွၤဟ့ၣ်နၤမိၢ်ပၢ်ယါလဲၣ်. အဟ့ၣ်နၤမိၢ်ပၢ်လၢအဂ့ၤမ့ၢ်ဧါ. ဘျီမိၢ်မိၢ်ပၢ်ပၢ်မ့ၢ်တဲနၤန့ၣ် နဘၣ်ကနာ်ကလုၢ်မ့ၢ်ဧါ. ခီဖျိလၢနကနာ်ကလုၢ်အဃိသတးန့ၣ် နဒိၣ်ထီၣ်ညါထဲထဲညါနီၤ. တနံၤညါအံၤန့ၣ် နပှဲၤထီၣ် 9 နံၣ်, ခီဖျိလၢမိၢ်ပၢ်တၢ်ကွၢ်ထွဲဂ့ၤနီၤ. ပၢ်ပၢ်န့ၣ် အမူဒါအိၣ်မနုၤလဲၣ်, လၢဟံၣ်ပူၤအမၤမတၤဒ်လဲၣ် လၢနဂီၢ်န့ၣ် နတဲသးဝးတခါ. အမါယ ကၢ်န့ၣ်, အလဲၤပှ့ၤန့ၢ်နၤကိးကၢ်, ဟံၣ်ပှ့ၤ, အဂၤမး, ဒီး ပှ့ၤကါ, ဘျီနဟးဘၣ်လၢကါပူၤမ့ၢ်ဧါ, အန့ၣ်ပၢ်ပၢ်ဟံးမူဒါလၢတၢ်ချၢနီၤ, အဘၣ်လီၤဟံၣ်လဲၤဃီလဲၤမဲာ်အူလဲၤထံလဲၤပှ့ၤကါ ပှ့ၤနၤတၢ်ကူတၢ်ကၤ ပှ့ၤနၤတၢ်အီၣ်တၢ်အီ, နအဲၣ်ဒိး McDonald နအဲၣ်ဒိးအီၣ် pizza နအဲၣ်ဒိးတၢ်မနုၤကၢန့ၣ်န့ၣ်, နလဲၤပှ့ၤလၢ food stamp တန့ၢ်နီတဘၣ်ဘၣ်နီၤ, အန့ၣ်န့ၣ် ပၢ်ပၢ်ဘၣ်ဃုစ့, ပၢ်ပၢ်ဃုစ့လီၤ ပၢ်ပၢ်ပှ့ၤန့ၢ်နၤနီၤ, တနၤလံ ပၢ်ပၢ်ပှ့ၤဒုးအီၤနၤနီၤ, အန့ၣ်အဝဲပၢ်ပၢ်မ့ၢ်တချုးဘၣ်န့ၣ် မတၤတဂၤလဲၤပှ့ၤလဲၣ်. မိၢ်မိၢ်ဟီဒုးကွၢ်နၤလၢဟံၣ်ပူၤမၤန့ၢ်နၤမတၤဒုလီၤ. အမါန့ၣ်, အမါန့ၣ်, ဆှၢယၤလၢ school, ဒုးလုၢ်နၤထံကွၢ်လၢယၤ, အကွၢ်ထွဲနၤဒီဒူၣ်လီၤမ့ၢ်ဧါ. အဃိသတးန့ၣ် မိၢ်မိၢ်ဒီးကွၢ်ထွဲနၤလၢဟံၣ်ပူၤဃီပူၤနီၤ, လဲၤဆှၢနၤလၢကၠိ, ဘျီဖံဖံဟီမး မ့ၢ်ကဲဖံဖံအိၣ်လၢဟံၣ်ပူၤမၤနၤမတၤဒ်လဲၣ် နတဲဝဲဒ် အမါ, မၤနၤမ့ၢ်, မ့ၢ်, အဒိနၤဘျီဘျီက့ဧါ နနၢ်မက့ၤ, နကဲ, အဒိနၤယၤလဲၣ် နတဲစၢ်, ဝဲက့ၤနတဲစၢ် ဖံဖံနၤ ဖံဖံအမ့ၢ်ဒိနၤ အတဲနၤတၢ်ကတိၤမနုၤဒ်လီၤညါ နတဲစၢ်ဘၣ်, တဲတဲညါဒ်, တဲဝဲ, ဘၣ်လံ, ဘၣ်လံ တဲဘၣ် တဲဘၣ်ညါညါ, အနီၣ်ဝဲလၢအပူၤကွံာ်လီၤ, စၢန့ၣ် ဟဲဝဲလၢယွၤ လၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. မးသဲအခိၣ် 7 ဆၢဖိ 7, ဃ့တၢ်တက့ၢ် ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ် ဒီးသုကထံၣ်န့ၢ်တၢ်လီၤ. ဒိတကျိၤတၢ်တက့ၢ် ဒီးတၢ်ကီထီၣ်န့ၢ်သုဂီၢ်လီၤ. ပနဲမ့ၢ်ဝံၤလီၤန့ၣ် ပသးအံၤ happy birthday နီၤ. ကဲ ပကကိး တၢ ခံ သၢ လီၤအူနီၤ. တၢ ခံ သၢ. Happy birthday to you. Happy birthday, happy birthday. Happy birthday to you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life, happy long life. Happy long life to you. ပၢ်ယွၤလၢမူခိၣ် ပစံးဘျုးနၤဒိၣ်မးလီၤ. နဆၢကွၢ်ထွဲပၢဆှၢကွံာ်က့ၤအဘၢဝဲတနံၤဘၣ်တနံၤ တသီဘၣ်တသီဒီး ယမံၤဝဲဒၣ်ဖိဆံးနံၤ အိၣ်ဖျဲၣ်ဆၢက့ၤမုၢ်နံၤအသိး ပဟဲဖီၣ်ဆူတၢ်လီၢ်တတီၤညါအံၤဒီး ပစံးဘျုးစံးထီၣ်ပတြၢၤယွၤလၢမူခိၣ် ကဲအီၣ်မ့ၤဝဲ ကဲကမိၢ်မိၢ်န့ၣ် နတၢ်ကလီတဲာ်ဟါမး, I got 20 and 10. Yeah. 10, 10, 20. အီၣ်န့ၢ်ဝဲ အီၣ်ဝဲ I got money. ဒီးယဟဲ အဝဲဒၣ် မ့ၢ်ရမိၢ်ဟဲကၠီၤဝဲတခါယဲၢ် အီၣ်မ့ၤသ့ဒံး. ခိၣ်သၣ်ခံဂၤ Pizza. ဒီးယဖိဒါဂၤ တနွံန့ၣ် နတၢ် ယဲ ဘၣ်ဘျီယတၢ်တနွံန့ၣ် တနွံန့ၣ် ယတၢ်အီၣ်ယၤ 26, 27, 27 မးမးလီၤ ယမၤ တၢ်လၢညါအိၣ်ဘျီဝဲဖဲ နလီၤဘျီမရံဒံယဟဲဒံယ အဝဲ ယတူၢ်အီၤလၢန့ၣ်မး လၢဟဲက့ၤယလဲၤလီၤ ယတၢ် တဘျီခီန့ၣ် ယတၢ် ယအိးထီၣ် 4 နၣ်ရံၣ်မး ဝံၤဘၣ်ဖီဒိၣ်ယၤမးမး, ယဲယီၤဘဲဟဲဖဲခါ ယဲယီၤဝံၤ, ဘျီဒီးဒီလိၣ်န့ၣ်, နအဲၣ်မ့ၢ်ယၤ သုအဲၣ်မ့ၢ်ယၤ, ညါခိၣ်သးခံခံဖျၢၣ်, ဘီဒီဖျၢၣ်ဝဲန့ၣ်နီၤဘဲ, အဲၣ်မ့ၢ်အီၣ်မ့ၢ်ချုး, ယသးအီၣ်တၢ်တိၢ်ဟဲန့ၣ်, ဒီးလၢလဲၤကိးဖးသမူန့ၣ် တအီၣ်မ့ၤအီၤ, အဝဲဆဲးဘ့ဘံၤဒၣ်, မ်ကကွၢ်ကနၤယကၠိမး, ကွၢ်န့ၣ်နီၤ, မိၢ်ဂၤန့ၣ် ပှၤသးအီၣ်မ့ၤဒီးအဝဲ, အလဲၤလီၤလၢထံကျိ, ထီၣ်ရူၤလီၤခဲအံၤ, လၢနအီၣ်အခိၣ်ပှဲၤဖျၢၣ်လဲၣ်ကွၢ်, အီၣ်ခံဖျၢၣ်ညါ, ဒီးမဲမးတပှဲၤလၢၤဒီး အီၣ်ခံဖျၢၣ်ညါ, ထီၣ်စၢ်ပၢ်ထဲကၠီလံညါန့ၣ်, ဖီချုးဘၣ်နီၤ, အိၣ်ဆ့ၣ်နီၣ်မ့ၤဧါ, ကၠီစံ, နီၣ်မ့ၤဧါ, ဒီးယနၢ်ဟူလံတဲယၤန့ၣ် လံတဲ တၢ်မၤ တၢ်မၤတဘၣ်ဒီး အဂ့ၤကတၢၢ်ဒီး ကအိၣ်ဝဲယကန့ၣ်လီၤ အသိးနီၤ ထံတၢ်ပမၤဒုး တၢ်မၤ ဖီတူနအီၣ် လၢဖးသိးယၤဖီတူ ပမၤနၤကၠိယဲန့ၣ် မၤန့ၢ်န့ၢ်လီၤ ယဒွးယမၤ လၢဖးသိးတွဲအိၣ်ဒီး အဝဲန့ၣ် ကိးကံၣ်ဒီးကနၣ်န့ၣ် ထံဆး လၢဖးသိးဒီးဖိသဒါ နအီၣ်လၢကံလၢဖိဒါ Hey, look, it's Charlie. တဖျါဒီးဖိဒါ မၤကလီၤ တလီၤ အီၣ်လၢဖးသိး ဖိသဒါ မ့ၢ်တၢ်တအိၣ်လၢ လၢဃ့လံ ဂၤဒၣ် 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 လီၤဃ့ လီၤဃ့.